ကဲ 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 ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါ, မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဂီၤညါအံၤ တဟါညါအံၤ အဝဲဘၣ်သးတဲဝဲဒၣ် တၢ်ကစီၣ်ဖိတခါခံခါ တၢ်ကစီၣ်အမုာ်လီၤ. တၢ်ကစီၣ်တၢတၢတခါန့ၣ် အဝဲ ကဆ့ၣ်ခးလီၤတ့ၢ်ကဒီးပယီၤအကဘီယူၤ သၢဘ့ၣ် ဟ့ခံဘ့ၣ်, ကဆ့ၣ်ခးလီၤတ့ၢ်ကဒီး ပယီၤအကဘီယူၤခံဘ့ၣ်, တၢ်ဂ့ၢ်တၢ်ကျိၤတၢတခါ, တၢ်ခံခါတခါန့ၣ် ဆူမဲာ်ညါတခါန့ၣ် အဝဲဘၣ်ဃးဒီးလၢၢ်မုၢ်ပျီတၢ်ဒုးတၢ်ယၤအဂ့ၢ်အကျိၤသ့ၣ်တဖၣ်န့ၣ်လီၤ. ဒီးဆူညါတခါ အဝဲ ယအဲၣ်ဒိးတဲအါထီၣ်က့ၤဝဲဒၣ် သုးက့ခံ ခးဝဲဒၣ်တၢ်မၤကိၣ်န့ၣ် အဝဲပာ်ဖျါဒၣ်ခီၣ်ထံးန့ၣ် ကဘီယူၤသၢဘ့ၣ်လီၤ. ဘၣ်ဆၣ်တနံၤညါအံၤ ပှၤအိၣ်လၢတၢ်ကိးပူၤတဂၤ အဝဲကွဲးထီၣ်လံန့ၣ် တဲဝဲဒၣ်လၢကဘီယူၤန့ၣ်ခဲလၢာ်န့ၣ် အဝဲန့ၣ်လွံၢ်ဘ့ၣ် ဒီးတၢ်ပီးတၢ်လီအဂုၤအဂၤသ့ၣ်တဖၣ် ဒီးဆူမဲာ်ညါတခါန့ၣ် အဝဲဘၣ်ဃးဒီး မီၢ်ဖိက့ၣ်တၢ်ဒုးတၢ်ယၤ အဂ့ၢ်အကျိၤလၢ အလီၤကမၢကမၣ်လၢပှၤကညီထီၣ်န့ၢ်က့ၤဝဲဒၣ်န့ၣ်လီၤ. ဒီးဆူညါတခါန့ၣ် ကဆ့ၣ် အတၢ်ဒုးတၢ်ယၤ ဒီးခးသံဝဲဒၣ် ဗျူဟာမှူး အတၢ်ဂ့ၢ်တၢ်ကျိၤ, ဒီးဆူညါတခါန့ၣ် အဝဲ AA ပျဲလီၤကွံာ်ဝဲဒၣ် အဝဲန့ၣ်န့ၣ် ပကတဲလၢ စစ်သုံးပန်း အဝဲန့ၣ်န့ၣ် ပှၤဖီၣ်န့ၢ်အီၤလၢတၢ်ဒုးတၢ်ယၤပူၤဒီး ပှၤပျဲလီၤကွံာ်အီၤအါအါဂီၢ်ဂီၢ်, ဒီးဆူညါတခါန့ၣ် အဝဲ AA ပယီၤခီပညီန့ၣ် ပယီၤမၤဝဲဒၣ်ယတြါ ဒ်သိးအဝဲတၢ်စူၢ်တၢ်နာ်အိၣ်အဃိသတးန့ၣ်န့ၣ် ခီပညီန့ၣ် မၤဝဲဒၣ်ယတြါဒီးလဲၤထီၣ်ဘါဝဲဒၣ်ဃိာ်ဝး တဲဝဲဒၣ်လၢ AA န့ၣ် ကဘၣ်လီၤပှီၢ်လီၤန့ၣ် အဝဲမၤယတြါဝံၤအလီၢ်ခံန့ၣ် AA ထီၣ်သ့ကဒီး အတၢ်လီၢ်န့ၣ်ခံတီၤလံန့ၣ် တၢ်ကစီၣ်ထီၣ်ဝဲဒၣ် ဒီးတၢ်ကစီၣ်အဂုၤအဂၤသ့ၣ်တဖၣ် ဘၣ်ဃးဒီးခဲဖ့အဂ့ၢ်အကျိၤန့ၣ် ယအဲၣ်ဒိးတဲဖျါထီၣ်ဝဲဒၣ်တစဲးဖိန့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲတၢ်ကစီၣ်ခဲအံၤဒုးဟးထီၣ်တလံ လံ ဒီးအဝဲန့ၣ်န့ၣ် သုးကျၢၤသုးခိၣ်နီၢ်ဘိၣ်စ့ၢ်ကီးန့ၣ် စံးဘၣ်ဝဲဒၣ်တၢ်ကစီၣ်အပူၤလၢ အဝဲ BBC မ့ၢ်ဂ့ၤ, ဒီးအဝဲန့ၣ် ခေတ်သစ် Media မ့ၢ်ဂ့ၤ, ဒီး People's Spring မ့ၢ်ဂ့ၤန့ၣ် ပှၤသံကွၢ်ကလး ဒီးဖျါထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်အံၤ, ပယီၤအသုး တနံၤညါအံၤ ဖဲဟါလီၤခီတနၣ်ရံၣ်ဘျဲၣ်အဆၢကတီၢ်န့ၣ် KIA ဒီး KPDF ဒီး PDF ဒီး BPLA ပာ်ဖှိၣ်လိာ်သးဒီးဒုးဝဲဒၣ်ဗန်းမော်န့ၣ် စးထီၣ်လၢ December 4 သီန့ၣ် ဒီးတုၤလၢခဲအံၤန့ၣ် တၢ်ကအိၣ်လံယဲၢ်လါဘျဲၣ် ဘၣ်လၢဃုလါဃၣ်ဃၣ်လံ. ဒီးပကွၢ်က့ၤလၢ အပူၤကွံာ်မဟါကိၣ်န့ၣ် အဝဲ KIA န့ၣ် ခးလီၤတ့ၢ်ပယီၤတုၤလၢ အဝဲန့ၣ်ပကတဲလၢ June 35 ညါ အဝဲန့ၣ်ပတီၢ်လၢန့ၣ် နာ်က့န့ၣ် တနံၤညါအံၤန့ၣ် ဖဲအဝဲန့ၣ်န့ၣ် ဟါလီၤခီတနၣ်ရံၣ်ဘျဲၣ်အဆၢကတီၢ်န့ၣ် ပယီၤအကဘီယူၤလၢအဟးထီၣ်ဝဲဒၣ်လၢ ပကတဲမြစ်ကြီးနား ပာ်ဖှိၣ်ထီၣ်လၢအသးသၢဘ့ၣ် ဒီးကဆှၢဝဲဒၣ် အသုးမုၢ်သ့ၣ်တဖၣ်မ့ၢ်နီၤ ကွဲးဒၣ်လၢကဆှၢဝဲဒၣ်အသုးမုၢ်သ့ၣ်တဖၣ်န့ၣ် ဆူအဝဲန့ၣ်န့ၣ် ကဆှၢအါထီၣ်ဝဲဒၣ်စ့ၢ်ကီးသ့ၣ်တဖၣ်န့ၣ် ဆူအဝဲန့ၣ် ဗန်းမော်အဝ့ၢ်ပူၤန့ၣ်လီၤ. ဖဲလၢအဝဲန့ၣ်လဲၤဝဲဒၣ်အဆၢကတီၢ်န့ၣ် ကၠီၣ်လီၤဝဲဒၣ်အဆၢကတီၢ်ဒီးကဟးထီၣ်ကွံာ်ဝဲဒၣ်အဆၢကတီၢ်န့ၣ် ပထံၣ်ဘၣ်လၢကဘီယူၤသၢဘ့ၣ်လၢာ်န့ၣ် အဝဲ KIA ဒီး PDF သ့ၣ်တဖၣ်ခးဖှိၣ်အဝဲသ့ၣ်တဖၣ် ဖဲလၢအခးဖှိၣ်ဝဲဒၣ်န့ၣ် ကဘီယူၤတဘ့ၣ်ခီန့ၣ် အဝဲန့ၣ်န့ၣ် လီၤတ့ၢ်ဝဲဒၣ်ဆူ ရွှေကုက္ကို ခီပညီကၠီၣ်စုဒီး ဗန်းမော်န့ၣ် ကအိၣ်ဝဲဒၣ်ဖဲ 15 မံလး ခီပညီန့ၣ် အိၣ်ဝဲဒၣ် 15 မိုင် ပကတဲ 15 မံလး 15 မိုင် အဆၢကတီၢ်န့ၣ် လီၤတ့ၢ်ဝဲဒၣ်လၢပှၢ်ပူၤဖီၣ် ဒီးအူထီၣ်ကွံာ်ဝဲဒၣ်န့ၣ်လီၤ. ဒီးမ့မ့ၢ်န့ၣ်တဘ့ၣ်ဒီး ပှၤခးအီၤတဘၣ်ဝဲဒၣ် က့ၤဒီးက့ၤကၠီၣ်လီၤဝဲဒၣ်လၢ မြစ်ကြီးနားအဝ့ၢ်ပူၤန့ၣ်လီၤ. မ့မ့ၢ်လၢန့ၣ်တဘ့ၣ်န့ၣ် ပကတဲလၢပှၤခးအီၤတဘျီဃီန့ၣ် အခံခုၣ်ထီၣ်, အခံခုၣ်ထီၣ်ဝံၤဒီး အဝဲန့ၣ်န့ၣ် တုၤလၢအခံခုၣ်ထီၣ်န့ၣ် လၢလီၢ်ခံကတၢၢ်န့ၣ် ပကတဲလဲၣ် လၢအခံခုၣ်ထီၣ်လံဘျီန့ၣ် အဝဲက့ၤကၠီၣ်လီၤဝဲဒၣ် ကရီကဒါဝဲဒၣ် ဒီးက့ၤကၠီၣ်လီၤဝဲဒၣ်လၢ ရွှေကုက္ကို အသဝီပူၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဒီးအဝဲန့ၣ်န့ၣ် သုးခိၣ်နီၢ်ဘိၣ်အကစၢ်စ့ၢ်ကီးလၢပှၤ KIA အပှၤကတိၤတၢ်ပၢစ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်လီၤ. ဒီးပကွၢ်က့ၤဒ်သိးလၢညါ အဝဲန့ၣ်န့ၣ် ကဘီယူၤ ခီဒုအဝဲန့ၣ်မ့ၢ်ဒၣ် MiG-17 လီၤမ့ၢ်နီၤ, မ့ၢ်ဒၣ် helicopter လၢ MiG-17 န့ၣ်လီၤ. ဒီးပကွၢ်က့ၤလၢ KIA တၢ်ဒုးဒီတကတီၢ်န့ၣ် ခဲအံၤန့ၣ် ခးဝဲဒၣ်ပယီၤကဘီယူၤလီၤတ့ၢ်ဝဲဒၣ်လၢလွံၢ်ဘ့ၣ်အပတီၢ်လံန့ၣ်လီၤ. တခါ ဒီးပကွၢ်က့ၤလၢပကတဲလၢ ပကွၢ်ကဒါက့ၤလၢအပူၤကွံာ်န့ၣ် ဖဲဒ်သိးဖဲလၢပှၤမၤဒ်စ့စွါယၤဆၢကတီၢ်န့ၣ် ကဘီယူၤလၢတဲအကးန့ၣ်မူ လၢအဝဲပကူတဲအကးန့ၣ်မူဟဲဒိးဝဲဒၣ် တဘျီခါန့ၣ် ဟဲဒိးဝဲဒၣ်လၢသုးက့ယဲၢ် ဟဲလီၤဝဲဒၣ်လၢခံပူၤ လၢန့ၣ်ပၤဒီး ဟဲလီၤဝဲဒၣ်ဆူစံးမထးက့ၤဆဲးဝဲဒၣ်ဒီး ဖဲလၢအက့ၤကဒါတုၤဝဲဒၣ်ဖဲ သုးခိၣ်တိာ်ဘီအဆၢကတီၢ်န့ၣ် အခိၣ်အသူအိၣ်ဖဲန့ၣ်ဒီးတၢ်ခးအီၤန့ၣ် ပထံၣ်ဘၣ်လၢတၢ်ဘၣ်တဘျီန့ၣ်ခုၣ်ထီၣ်ဒီး ကဘီယူၤန့ၣ်န့ၣ် အဝဲက့ၤ direct က့ၤ direct ဒီးက့ၤဝဲဒၣ် ပကတဲလၢ direct က့ၤကၠီၣ်လီၤလၢကဘီယူၤပျီဒီးကၠီၣ်လီၤတန့ၢ်ဘၣ်. အဃိသတးန့ၣ် က့ၤကၠီၣ်လီၤက့ၤဒၣ်ဖဲ အဝဲမုၢ်သဲးအပျီလီၤမ့ၢ်နီၤ. အဃိသတးန့ၣ်ဒီး လၢန KIA ခးဝဲဒၣ်တနံၤညါအံၤန့ၣ် အဝဲက့ၤကၠီၣ်လီၤဝဲဒၣ်ဖဲ ကဘီ ခီပညီက့ၤကၠီၣ်လီၤဝဲဒၣ်ဖဲသဝီပူၤလၢတၢ်ပၢၢ်ဒီး ရွှေကုန်းအသဝီလၢတၢ်ပၢၢ်တတီၤန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးလၢန့ၣ်အပူၤန့ၣ် ပှၤတၢ်ကစီၣ်ဟးထီၣ်ဝဲဒၣ်န့ၣ် အဝဲစ့ယီၤ စ့ယီၤန့ၣ်မ့ၢ် CDM တဂၤလၢအကဲတ့ၢ်ဝဲဒၣ် captain စ့ယီၤ captain ပကတဲသုးဒ့ခွးဘူးကၠံဒၣ်ဖဲန့ၣ် အန့ၣ်န့ၣ် အဝဲကွဲးလီၤဝဲဒၣ်လၢအ Facebook ပူၤန့ၣ်န့ၣ် အဝဲဃုသ့ၣ်ညါလီၤတံၢ်လီၤဆဲးလီၤ. ဖဲလၢအဝဲန့ၣ်န့ၣ် ကဘီယူၤလီၤတ့ၢ်တဘ့ၣ်ညါအံၤန့ၣ် ပှၤသံဝဲဒၣ်ခဲလၢာ်န့ၣ် ပှၤသံဝဲဒၣ်ပှၤယဲၢ်ဂၤန့ၣ်လီၤ. ဘၣ်ဆၣ်ဒီး အဝဲန့ၣ် manager ပကတဲ manager လၢအမ့ၢ်ဝဲဒၣ် စီၤမျိုး ပကတဲလဲၣ် စီၤမျိုးထက်မ့ၢ်နီၤ အဝဲန့ၣ်န့ၣ် manager မ့ၢ်နီၤ ကဘီယူၤ manager လၢအမ့ၢ်ဝဲဒၣ် စီၤမျိုးဝ့န့ၣ် သံဝဲဒၣ်ဖဲန့ၣ် ဒီးအဝဲန့ၣ် မ့မ့ၢ်လၢအကဘီယူၤအ manager တဂၤ ဒီးအ captain အ captain လၢအမ့ၢ်ဝဲဒၣ် ပကတဲလၢ ပဲၣ်စၣ်သ့ ကီၢ်စၣ်သ့ ဒီးန့ၣ် ပဲၣ်ကၠီၣ် ဆိပဲၣ်ကၠီၣ် အသၢဂၤန့ၣ် အ captain ပာ်ဝဲဒၣ်ခံဂၤဒီးသံဝဲဒၣ်ဖဲန့ၣ်န့ၣ် ဒီးအပှၤစ့ၢ်ကီးန့ၣ် ခံဂၤ ဒီးသံဝဲဒၣ်ဖဲန့ၣ်တဘျီဃီန့ၣ်လီၤန့ၣ် အဝဲ ပကတဲ captain စ့ယီၤ ကွဲးပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဆူညါတခါ အဝဲယအဲၣ်ဒိးတဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢသုးက့ခံ လဲၤခးဝဲဒၣ် ပယီၤကဘီယူၤပျီန့ၣ် မဟါကိၣ်ဟီန့ၣ် ပထံၣ်လၢတချုးလၢတၢ်ကစီၣ်ဟးထီၣ်ဒ်နီတပူၤဘၣ်ဆၢကတီၢ်န့ၣ် ပှၤဆှၢဝဲဒၣ်န့ၣ် ပထံၣ်လၢအဝဲန့ၣ်န့ၣ် ကဘီယူၤန့ၣ် အဝဲဘၣ်ဒိဘၣ်ထံးဝဲဒၣ်ဖးအါညါ ဒီးတုၤဒၣ်လဲာ်လၢပကတဲလၢပှၤအိၣ်ဖဲန့ၣ်သ့ၣ်တဖၣ်န့ၣ် ပသံကွၢ်ဝဲဒၣ်ပှၤအိၣ်လၢဝ့ၢ်ပူၤန့ၣ် တနံၤညါန့ၣ်န့ၣ် ကဘီယူၤမးန့ၣ် ဟးထီၣ်တန့ၢ်နီတဘ့ၣ်ဘၣ်. နာ်က့န့ၣ် လၢပှၤလၢတၢ်ချၢအီၤန့ၣ် တဲဒၣ်လၢ ပှၤလၢလူၤဃုသ့ၣ်ညါဝဲဒၣ်တၢ်သ့ၣ်တဖၣ်န့ၣ် တဲဒၣ်လၢကဘီယူၤန့ၣ် အဟးထီၣ်န့ၢ်တဘ့ၣ်လီၤ. ဘၣ်ဆၣ်နာ်က့ဟီန့ၣ် မ့မ့ၢ်လၢပှၤအိၣ်ဖဲန့ၣ်ဟီန့ၣ် တဲဒၣ်လၢကဘီယူၤဟးထီၣ်တန့ၢ်ဘၣ်. ဒီးကဘီယူၤဟီန့ၣ် ပှၤမၤနီၣ်မၤဃါဝဲန့ၣ် တဲဝဲဒၣ်လၢဟးဂီၤဝဲဒၣ်သၢဘ့ၣ်မ့ၢ်နီၤ, အဝဲန့ၣ်န့ၣ် jet fighter ဟီန့ၣ်ခံဘ့ၣ်, ဒီးပကတဲလၢ Y-8 ဟီန့ၣ်တဘ့ၣ်, ဒီးလၢပှၤပာ်ဃာ်ဝဲဒၣ် ကိၢ်ဒီမ့ၢ်ဂ့ၤ သိမ့ၢ်ဂ့ၤ သ့ၣ်တဖၣ်န့ၣ်ဟးထီၣ်လီၤ. ဘၣ်ဆၣ်ဒီးတနံၤညါအံၤ ယထံၣ်ဝဲဒၣ်လၢ ပှၤကွဲးလၢ Facebook ပူၤန့ၣ် တဲဝဲဒၣ်လၢနီၢ်နီၢ်တခီန့ၣ် ကဘီယူၤန့ၣ် ဟးဂီၤဝဲဒၣ်ခဲလၢာ်ခဲဆ့ ပာ်ဃုာ်စ့ၢ်ကီးဒီး Husky ပကတဲလၢ helicopter တဘ့ၣ် ခဲလၢာ်န့ၣ် လွံၢ်ဘ့ၣ်ညါန့ၣ်လီၤန့ၣ် အဝဲပာ်ဖျါအီၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် တုၤလၢအလဲၤမၤတၢ်ဝဲန့ၣ်န့ၣ် တဲဝဲဒၣ်လၢအဝဲလဲၤစိာ်ဝဲဒၣ် 107 န့ၣ် စိာ်ဝဲဒၣ် 12 ဖျၢၣ်, ဘၣ်ဆၣ်သနာ်က့န့ၣ် ခီဖျိလၢတၢ်တမၤတၢ်ဘၣ်အဃိသတးန့ၣ် အတဟးထီၣ်ဝဲဒၣ်ဃိးဖျၢၣ်, ဒ်န့ၣ်ခီဒီးအဂၤပူၤဒီးကဘၣ်ဟဲက့ၤဝံၤလီၤ. နာ်က့လဲၤမၤဝဲဝံၤဒီး ပယီၤခီန့ၣ် ကထိဝဲဒၣ်သုးကျိၤ မၤဟူမၤဝါဒီးခးဝဲဒၣ်ဒ်သိး 120 မ့ၢ်တၢ်မနုၤဘၣ်ဆၣ်သနာ်က့န့ၣ် မ့ၢ်တၢ်တဂၤမးန့ၣ် တဘၣ်တၢ်နီတမံၤဒီး ပှၤဟးပူၤဖျဲးဖျဲးလီၤ. ဘၣ်ဆၣ်သနာ်က့ဟီန့ၣ် လၢသုးက့ခံအီၤန့ၣ် တုၤလၢတၢ်ဘၣ်ဒိဘၣ်ထံးအါဒီး ကဘီယူၤပျီလၢအဟးထီၣ်ဝဲဒၣ်လၢ ကဘီယူၤလၢဟးထီၣ်ဝဲဒၣ်လၢတၢ်လီၢ်ဂၤန့ၣ် ဟဲခးစ့ၢ်ကီးဆၣ်သူလ့ၤအကၠိလၢသုးက့ခံဒီးပနၢ်ဟူဘၣ်စ့ၢ်ကီးလၢအသုး ပကတဲလၢ အကၠိခိၣ်စ့ၢ်ကီးဘၣ်ဒိဒီးပှၤကၠိဖိအဂၤစ့ၢ်ကီးန့ၣ် ဘၣ်ဒိဝဲဒၣ်တနီၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤဒ်န့ၣ် ဝံၤအလီၢ်ခံန့ၣ် တုၤလၢလဲၤခးဝဲဒၣ်လၢ တၢ်ဖဲန့ၣ်ဝံၤအလီၢ်ခံန့ၣ် ပှၤက့ၤခးဝဲဒၣ် ပကတဲလၢ သံတောင်ကြီး ဘုရင့်နောင်ကုန်း ပယီၤသုးတၢ်ဖးဒိၣ်န့ၣ်အိၣ်ဒီးအဝဲန့ၣ်န့ၣ် တၢ်သိၣ်လိကၠီမတၤန့ၣ် အဝဲပှၤလဲၤခးဝဲဒၣ်အီၤဒီး ပထံၣ်ဘၣ်လၢတၢ်ကစီၣ်န့ၣ် ကွဲးဒၣ်လၢ အန့ၣ်ခါဒ်တၢ်ကစီၣ်လၢတၢ်ချၢန့ၣ်တဟးထီၣ်ဒံးဘၣ်, အိၣ်ဒံးဒၣ်လၢတၢ်ကိးပူၤလီၤ, တၢ်ကွဲးမတၤကွဲးအီၤဒ်ပတတဲဘၣ်. အဝဲန့ၣ်န့ၣ် နာ်က့န့ၣ် အဝဲပယီၤန့ၣ် ကွဲးဝဲဒၣ်လၢ ခးမးဝဲဒၣ်လၢ တခီပညီန့ၣ် ကွဲးဒၣ်လၢ သးကး သးကးသးမ့ၢ်နီၤ, တၢ်လၢ သးနီၤ တမ့ၢ်သးကးသးဘၣ်, သးဒီးဃီ, ကးခီထံသးဒီးဃီ, ခီပညီန့ၣ် သောင်းကျန်းသူအဖွဲ့ တဲဝဲဒၣ်လၢခးမးဝဲဒၣ်လၢကမ့ၢ်ဒၣ် သောင်းကျန်းသူလီၤ. နာ်က့ဖဲလၢအဝဲန့ၣ်န့ၣ် မၤဝဲဒၣ်ဆၢကတီၢ်န့ၣ် အဝဲပထံၣ်ဘၣ်လၢပယီၤအသုး ပယီၤအသုးသ့ၣ်တဖၣ်န့ၣ် အဝဲတၢ်သံတၢ်ပှၢ်န့ၣ်အိၣ်ဝဲဒၣ် တဘျုးဂၤညါ, နာ်က့န့ၣ်မ့ၢ်လၢ အခိၣ်ဒိၣ်နၢ်လဲၢ်န့ၣ် တဲဝဲဒၣ်လၢ အတၢ်ဘၣ်ဝဲဒၣ်ပှၤ နွံဂၤမ့ၢ်နီၤ, နွံဂၤန့ၣ် ထံၣ်ဒၣ်ပကတဲလၢကၠီအိၣ်ကၠံမ့ၢ်ဒူကၠီအိၣ်ဧါဒီးတၢ် မ့မ့ၢ်လၢ တၢ်လၢကၠိခိၣ်ကၠိနၢ်န့ၣ် မၤသ့ၣ်ညါသုးခိၣ်ဖးဒိၣ်လီၤမး တၢ်သုးတၢ်သိၣ်လိကၠိမး အဃိသတးန့ၣ်န့ၣ် အဝဲတဲဒၣ်လၢ ပှၤကသံ ခီပညီန့ၣ် ပှၤဘၣ်ဒိဖးအါညါ နာ်က့န့ၣ် အဘၣ်ဒိဒိၣ်ကတၢၢ်န့ၣ် အိၣ်ဝဲဒၣ် သၢဂၤ ဒီးတၢ်မုၢ်လၢ်တအိၣ်ဘၣ် ကွဲးလီၤဝဲဒၣ်ဒ်န့ၣ် နာ်က့တၢ်မုၢ်လၢ်တအိၣ်ဘၣ် အဝဲန့ၣ်ခီဒီးမ့ၢ်စ့ၢ်ကီးဝဲဒၣ်သုးက့ခံအတၢ်ဟူးတၢ်ဂဲၤန့ၣ်လီၤ. ဒီးလၢအဝဲန့ၣ်န့ၣ် တၢ်ဟူးတၢ်ဂဲၤဖဲပှၤခးကဘီယူၤပျီမ့ၢ်ဂ့ၤ, ဒီးပှၤခးဝဲဒၣ်ဘ့နီၣ်ကိမ့ၢ်ဂ့ၤန့ၣ် ခဲအံၤန့ၣ် ပယီၤအသုးလၢအအိၣ်လၢခုပူၤဝ့ၢ်ပူၤလီၤဆီဒၣ်လၢ နေပြည်တော် ရေတပ် တီအူ သ့ၣ်တဖၣ်န့ၣ် ဟူးထီၣ်ဂဲၤထီၣ်ဒီးကရၢၢ်ကရၢထီၣ်အသး ဒိၣ်မးလၢအဝဲန့ၣ်န့ၣ် ကထိဝဲဒၣ်သုးကျိၤဒီးကဟ့ၣ်ဝဲဒၣ်လီၢ်ဆူၣ်ယဲၢ်အဂီၢ်အဃိသတးန့ၣ် ဒူဖိသဝီဖိလၢအအိၣ်လၢခုပူၤဝ့ၢ်ပူၤသ့ၣ်တဖၣ်န့ၣ် တြၢလၢပလီၢ်အသး ကကနနမ့ၢ်နီၤ မ့ၢ်တပလီၢ်အသးဘၣ်ဒီး ကဲထီၣ်တၢ်ကီတၢ်ခဲသ့လီၤန့ၣ် အဝဲတၢ်လၢပအဲၣ်ဒိးတဲ ဒီးပအဲၣ်ဒိးပာ်ဖျါအီၤစ့ၢ်ကီးန့ၣ်လီၤ. ဒီးဆူညါတခါ ယအဲၣ်ဒိးတဲရှဲထီၣ်က့ၤဝဲဒၣ် ဝါခးစး မီၢ်ဖိက့ၣ်တၢ်ဒုးအဂ့ၢ် နခါဒုးပှၤမၤန့ၢ်ဝံၤလံ. နအံၤယလဲၤဖးဘၣ်လၢပယီၤအလံာ်ပူၤန့ၣ် အိၣ်ဝဲဒၣ်လၢနမ့ၢ်ကွၢ်လၢ အဝဲဒၣ်သိၣ်ရဘွဲ့ ပှၤန့ၢ်ဝဲဒၣ်အီၣ်ဆါသိၣ်ရဘွဲ့ကီၢ်ပယီၤဒီဘ့ၣ်န့ၣ် လၢအဝဲန့ၣ်န့ၣ် န့ၢ်ဝဲဒၣ် ခီပညီန့ၣ် အပတီၢ်ထီကတၢၢ်ခံဖုတဖုမး ပှၤလၢဒုးဝဲဒၣ် ပကတဲ မီၢ်ဖိက့ၣ်တၢ်ဒုးန့ၣ် မီၢ်ဖိက့ၣ်တၢ်ဒုးန့ၣ် နကွၢ်က့ၤလၢအဝဲသ့ၣ်ကွဲးဝဲန့ၣ် ပှၤသံပှၤဘၣ်ဒိတဖၣ်န့ၣ် အါအါဂီၢ်ဂီၢ်လီၤ. နပှၤလၢန့ၢ်ဝဲဒၣ်သိၣ်ရဘွဲ့တဂၤန့ၣ် မ့ၢ်ဝဲဒၣ် ပှၤဝဲန့ၣ်န့ၣ်မ့ၢ်ဒၣ် ဆ့လိာ်မၠိ ဆ့လိာ်မၠိ အဝဲထီၣ်ဝဲဒၣ် တၢ်ဒုးန့ၣ် ဘၣ်မနုၤအဃိလၢထီၣ်ဝဲဒၣ်န့ၣ်လဲၣ်န့ၣ် အပှၤဒီးသံအဝဲအကစၢ်ဟီဒီး ပကတဲလၢလဲၤထီၣ်လဲၤထီၣ်တုၤလၢဂၢၢ်ခီၣ်ထံး ဟဲထီၣ်ဝဲဒၣ် KNLA အတၢ်လီၢ်န့ၣ် တုၤလၢဂၢၢ်ခီၣ်ထံး တုၤလၢဂၢၢ်ခီၣ်ထံးအီၤဒီး အဝဲန့ၣ်န့ၣ် ကဘၣ်ဆိအခံဒီး တညီညီဖဲန့ၣ်အခါန့ၣ်န့ၣ် ကွံာ်စုမံၣ်ပူၤဒၣ်တၢ်ဘၣ်ဒိ ဘၣ်ဆၣ်ဒီးအဝဲန့ၣ်န့ၣ် ဂုၤထီၣ်ဂုၤထီၣ်အသးဒီး အဝဲလဲၤမၤဟးဂီၤကွံာ်ဝဲဒၣ် တဲဝဲဒၣ်လၢခီပညီန့ၣ် ဖဲလၢအဝဲန့ၣ်လဲၤထီၣ်ဝဲဒၣ်ဘီၣ်ဆၢကတီၢ်န့ၣ် ပှၤကညီခးလီၤဝဲဒၣ်နီၣ်ဘှ့ၣ် 57 န့ၣ် ခးလီၤတဖျၢၣ်ခံဖျၢၣ်ဒီးဘၣ်သံဖဲန့ၣ်ဒီဒီထၢ ဒီးပှၤဂုၤကခံ ပှၤဂုၤကခံ ဘၣ်ဆၣ်သနာ်က့န့ၣ် သုးခိၣ်တဂၤန့ၣ် ခီဖျိလၢအဘၣ်ဒိအဃိသတးန့ၣ် ထီၣ်ဝဲဒၣ်လီၤ. ဂုၤထီၣ်အသး ဂုၤထီၣ်အသးဒီးတုၤလၢပကတဲလၢ အပတီၢ်တုၤလၢတၢ်မနုၤလဲၣ်န့ၣ် အပတီၢ်တုၤလၢအဝဲန့ၣ်န့ၣ် ကွံာ်ဒၣ်စုမံၣ်ပူၤ ကွံာ်ဒၣ်စုမံၣ်ပူၤန့ၣ် တၢ်ဘၣ်က့ၤဒံးအီၤ ဒီးအဝဲန့ၣ်န့ၣ် အဝဲထီၣ်ဝဲဒၣ်ဒီးတုၤလၢအဝဲလဲၤထီၣ်ဒီးကွံာ်ဝဲဒၣ်ပှၤကညီလၢစုမံၣ်ပူၤဒီး ပှၤဖဲန့ၣ်ဟီဒုးမတၤမတၤတသ့ၣ်ညါဘၣ် သံဝံၤဒီး အဝဲလဲၤမၤဟးဂီၤကွံာ်ဝဲဒၣ်အနါတိစဲးလး ဘၣ်ဒီးခီပညီန့ၣ် မၤတၢ်တသ့လၢၤဘၣ်. အဃိသတးန့ၣ်ဒီး တုၤလၢအဝဲလဲၤထီၣ်တုၤလၢဂၢၢ်ပူၤန့ၣ် သ့ၣ်ညါဒၣ်လၢပှၤတအိၣ်လၢၤဘၣ်. အဘျီလဲၤမၤဟးဂီၤဝဲဒီးပှၤကညီနါတိစဲးလးဒီးအဝဲန့ၣ်န့ၣ် ကိးထီၣ်ဝဲအပှၤ ဒီးအပှၤဟဲက့ၤထီၣ်ဝံၤအလီၢ်ခံန့ၣ် အဝဲပှၤဝဲန့ၣ်န့ၢ်ဘၣ်ဒီးသိၣ်ရဘွဲ့န့ၣ် မဟာသိၣ်ရမ့ၢ်နီၤ ကိးဝဲဒၣ်လၢမဟာသိၣ်ရ အဃိသတးန့ၣ်ဒီး အဝဲမ့ၢ်ဝဲဒၣ် တၢ်လီၢ်လၢအမံၤဟူသၣ်ဖျါဒိၣ်မးန့ၣ်လီၤ. ဘၣ်ဆၣ်နာ် KIC ဟီဒုးကွဲးလီၤပာ်ဖျါဒၣ်လၢ ခီပညီန့ၣ် KIC ဟီဒုးကွဲးလီၤပာ်ဖျါဒၣ်လၢ ဖဲပှၤထီၣ်ဆၢကတီၢ်န့ၣ် ပယီၤန့ၣ်ကအိၣ်ဒၣ်အဂၤ 10 နာ်က့န့ၣ် လဲၤစံၣ်ဖဲလဲၣ်ဖဲလဲၣ်ဟီဒုး ပှၤတသ့ၣ်ညါဘၣ်. ဘၣ်ဆၣ်နာ်တၢ်ကစီၣ်တနီၤနီၤဟီန့ၣ် ကွဲးဝဲဒၣ်လၢပယီၤန့ၣ် စံၣ်ဖျိဝဲဒၣ်လၢယိၤကီၢ်န့ၣ် 27 ဂၤ 27 ဂၤဒီး အဝဲန့ၣ်ပာ်ဖှိၣ် ခီပညီန့ၣ် ကတဲဃာ်လံ မ့ၢ်ကတဲဃာ်လိာ်သးဒီး ယိၤတတဲဃာ်ဒုးတသ့ၣ်ညါဘၣ်. မ့ၢ်တဲဃာ်လိာ်သးဒုး တၢခံသၢဒုး အဝဲယိၤဟီဒုးဂဲၤလိာ်ကွဲသ့မး ခီပညီလၢ သံက့တမၤက့ယါန့ၣ် အဝဲတၢခံသၢန့ၣ် တၢတဘျီဃီန့ၣ် လၢတၢ်မနုၤလဲၣ်န့ၣ် တၢတဘျီဃီန့ၣ် တဲလၢယိၤကီၢ်ဒီး အဝဲန့ၣ်န့ၣ် ပှၤက့ၤဆှၢက့ၤ တဲဝဲဒၣ်ပှၤ 27 ဂၤန့ၣ် ပှၤက့ၤဆှၢအီၤဆူ အဝဲမၠးဝံၤတံၢ်လီၤ. ဘၣ်ဆၣ်နာ်မ့မ့ၢ်လၢ ပှၤမၤန့ၢ်တၢ်ဖိတၢ်လံၤဒီးတၢ်ပီးတၢ်လီခီန့ၣ် ဆံးအါဆံးစှၤ ပှ့ၤခိၣ်ပှ့ၤခိၣ် ခီဒုးတသ့ၣ်ညါဘၣ်မ့ၢ်နီၤ တသ့ၣ်ညါဘၣ်. ဆံးအါဆံးစှၤဒုးပှၤတသ့ၣ်ညါဘၣ်. ဘၣ်ဆၣ်နာ်ထဲတမံၤခီဒုး အန့ၢ်ဒၣ်လီၤတံၢ်လံ. ဘၣ်မနုၤလဲၣ်န့ၣ် ဒ်သိးယတဲမုၢ်ကိၣ်န့ၣ် အဝဲထံဖိကီၢ်ဖိသ့ၣ်တဖၣ်န့ၣ် အဲၣ်ဒိးက့ၤလံ. ဘၣ်ဆၣ်သနာ်က့န့ၣ် ယိၤ ကၠီၣ်တဲာ်ခီန့ၣ် အဝဲတအဲၣ်ဒိးဝဲဒၣ်လၢပှၤကဘၣ်က့ၤဒံးဘၣ်. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် အဝဲတပျဲက့ၤဒံးဝဲဘၣ်. ဘၣ်ဆၣ်နာ်တနံၤညါဟီဒုးက့ၤလီၤ. ဘၣ်မနုၤလဲၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်ယိၣ်ဘၣ်ဘှီတၢ်လၢဒ်သိးကဘီယူၤကဟဲခးတၢ်မ့ၢ်ဂ့ၤ ဒ်လဲၣ်မ့ၢ်ဂ့ၤန့ၣ် ဘၣ်ယိၣ်ဝဲစ့ၢ်ကီးန့ၣ်လီၤ. ဒီးမ့ၢ်ကွၢ်ကဒီးပှၤကွဲးလၢတၢ်ကစီၣ်ပူၤယိၤ တၢ်ကစီၣ်ခီဒုး အဝဲဒၣ်ဒ်သိးပှၤဟ့ၣ်ပလီၢ်ဝဲဒၣ်အီၤလၢလါမ့ၤပူၤန့ၣ် ဘၣ်ဃးလၢတီနီၣ် မုၢ်ထီၣ်တပၤ ဃိၣ်လိာ်ကျိန့ၣ် ကဘၣ်ဟးထီၣ်လၢာ်လီၤ. လါမ့ၤအပူၤန့ၣ် သုးမွဲကျိန့ၣ် ဘၣ်ဆၣ်ဒီးမ့မ့ၢ်လၢပှၤကညီတၢ်ရဲၣ်တၢ်ကျဲၤအိၣ်ဒ်လဲၣ်ဒုးပသ့ၣ်ညါ နာ်က့လၢပယီၤ ဒီးအဝဲန့ၣ်န့ၣ် ယိၤတၢ်ကစီၣ်အီၤဒုး ပှၤလၢနၢ်ပၢၢ်ယိၤ ခီဒုးတဲဝဲဒၣ်လၢ အဝဲခီပညီန့ၣ် တဲဒၣ်လၢ KNLA န့ၣ် တၢ်မၤဝဲဒၣ် ခီပညီမၤဝဲဒၣ် တၢ်လီၢ်ဖဲန့ၣ်ဝံၤဒီး တဲဝဲကမၤမဲာ်တဝီလီၤ. န့ၣ်ခီဒုးအိၣ်ဒၣ်လၢပှၤတဲယိၤကွဲးမကၠူမကၠါတၢ်ဒ်လဲၣ်ဒုးတသ့ၣ်ညါဘၣ်. န့ၣ်ခီဒုးပတသ့ၣ်ညါထံခံဘၣ်ဒီး ပတဲတသ့ဘၣ် ပတဲတဘူးမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးပာ်ဖျါ ဒီးယအဲၣ်ဒိးတဲဖျါအီၤစ့ၢ်ကီးန့ၣ်လီၤ. ဒီးဆူညါတခါ ခဲအံၤန့ၣ် မ့ၢ်အီၤလဲၣ် အဝဲသ့ၣ်ဘၣ်ဃးလၢ စစ်တပ် န့ၣ် အတၢ်လီၤဆီဟဲအိၣ်ထီၣ်တခါ, မ့ၢ်အီၤလဲၣ်ကတိၤဒိၣ်ကတိၤသီလီၤ စးထီၣ်လၢမၤဝဲဒၣ် သေမင်းတမင် စစ်ဆင်ရေး မ့ၢ်နီၤ, သေမင်းတမင် စစ်ဆင်ရေး န့ၣ် ဟးတ့ၢ်လီၤတၢ်လၢကဘီယူၤပူၤထုးထုး, ဒီးတုၤလၢတကးဒံးဘၣ်န့ၣ် ဖဲလၢလဲၤတ့ၢ်လီၤဒၣ်လၢ အစကဲမဟါကိၣ်န့ၣ် ပှၤဖိသၣ်လၢ ဒီပဲယင်း မ့ၢ်နီၤ, ပှၤဖိသၣ်သံဝဲဒၣ်ဒီဖုဒီဂီၢ်အဆၢကတီၢ်န့ၣ် အဝဲပကတဲလၢလံာ်ယံာ်မူသ့ၣ်တဖၣ်နာ်က့ဒီး ကသူၣ်ဘၣ်ဒိသးဘၣ်ဒိ ထံၣ်က့ၤတၢ်ဒီးသူၣ်လီၤဘှံးသးလီၤပတီၢ်ဒုးကအိၣ်, ဘၣ်သ့ၣ်သ့ၣ်ဒ်န့ၣ်အဃိသတးန့ၣ် ဘၣ်ဆၣ်ဒီးဒ်လဲၣ်လီၤန့ၣ် မ့ၢ်အီၤလဲၣ်ခီန့ၣ် ကဲကယဲၢ်မုၢ်လၢပှၤလၢလံာ်တၢ်အယၤၡံ ကယဲၢ်မုၢ်ပှၤလၢအဝဲန့ၣ်န့ၣ် ဒုးဒၣ်လၢကဘီယူၤပှၤဘၣ်မူဘၣ်ဒါလၢဒိၣ်အထီသ့ၣ်တဖၣ်န့ၣ် ခဲအံၤန့ၣ် ဒ်လဲၣ်ဂ့ၤ ဒ်လီၢ်ဂ့ၤ တမံၤဂ့ၤတမံၤဂ့ၤန့ၣ် ကဘၣ်က့ၤအိၣ်ဖှိၣ်ဒၣ်လၢန့ၣ်ပံၤဒီးခဲလၢာ်လီၤန့ၣ် အဝဲထုးထီၣ်စ့ၢ်ကီးဝဲဒၣ်တၢ်ကလုၢ်ဒ်န့ၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပထံၣ်ဘၣ်လၢ မ့ၢ်အီၤလဲၣ်န့ၣ် အဝဲခီပညီန့ၣ် အကဲဒၣ်ပှၤဘူၣ်တၢ်ဖိ ဒီးနာ်ဝဲဒၣ်အသီခါ ဖးဒိၣ်လီၤဂာ်လၢ ပကတဲဆးလံာ်ဆးပျ့ၤဂၤန့ၣ် အဝဲတမ့ၢ်လၢပတဲနၢ်တၢ်ဘူၣ်တၢ်ဘါဘၣ်နီၤ, အဝဲပတဲဒၣ်လိၤလိၤလၢ မ့ၢ်အီၤလဲၣ် အသီခါလၢအမၢအပျဲၢ်အဘီၣ်ဟးမၤသံတၢ်တဂၤန့ၣ်လီၤ. အဝဲန့ၣ်န့ၣ် ဟီဝဲဒၣ်တရါန့ၣ် ယတရါမ့ၢ်နီၤ, ခီပညီတၢ်ဘူၣ်ဂ့ၤတၢ်ဘါသ့ၣ်တဖၣ်န့ၣ် စံးဝဲဒၣ်လၢ ပှၤဝဲန့ၣ် အဝဲမၤဘူၣ်မၤဘါဒီး အဝဲအၢၣ်လီၤဝဲဒၣ်လၢ ခီပညီန့ၣ် ကျဆုံးပါစေ AA မ့ၢ်နီၤ, AA န့ၣ် အဝဲစံးဝဲဒၣ်လၢအဝဲန့ၣ် ခီပညီန့ၣ် AA န့ၣ် စံးဝဲဒၣ်လၢအဝဲသ့ၣ်တဖၣ်န့ၣ် ကဘၣ်လီၤပှီၢ်လီၤ. လီၤပှီၢ်တလီၤပှီၢ်ဒ်တသ့ၣ်ညါဘၣ်. ဘၣ်ဆၣ်ဒီး တနံၤညါအံၤ ယဟံးန့ၢ်ဝဲဒၣ်လၢ Western News ဒီး Develop Media အပူၤန့ၣ်ကွဲးဝဲ, အဝဲန့ၣ်န့ၣ်ဖဲ ပကတဲလဲၣ် ကၠီဖၠူၣ် အကးက့ စခါဖးဒိၣ်လၢအဝဲန့ၣ် ကးက့ဖးဒိၣ်လၢအဝဲန့ၣ်န့ၣ် အခိးဝဲဒၣ်ကၠီဖၠူၣ်ဒီးအဝဲန့ၣ်ပထံၣ်ဘၣ်လၢ AA န့ၣ် ထီၣ်ဝဲဒၣ်အကတံာ်တာ်ဖဲတနံၤ, ဒီးအဝဲန့ၣ်န့ၣ် န့ၢ်ဘၣ်က့ၤဝဲဒၣ် ခီပညီန့ၣ် န့ၢ်ဘၣ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်. အဃိသတးဒီး မ့ၢ်အီၤလဲၣ်မၤယတရါတခါဒီး ကမၤဝဲပိာ်စၢ်ဒ်လဲၣ်ဒ်တသ့ၣ်ညါဘၣ်. ဘၣ်ဆၣ်ဒီး ထဲတမံၤခီန့ၣ် ခဲအံၤဟီန့ၣ် မ့မ့ၢ်လၢကၠီဖၠူၣ်န့ၣ် ဒ်သိးတၢ်သုတဘၣ်ဒိဒၣ်တရူးတဂ့ၤအဂီၢ်န့ၣ် ပထံၣ်ဘၣ်လၢမ့ၢ်အီၤလဲၣ်န့ၣ် အဝဲဆှၢအါထီၣ်ဝဲဒၣ်အပှၤဒီး ပှၤခိးတၢ်သ့ၣ်တဖၣ်ဒုးအိၣ်ဝဲဒၣ်လၢကထၢကထၢ မၤဂ့ၤထီၣ်ဝဲဒၣ် အတၢ်ဒိၣ်မးန့ၣ်လီၤ. မၤဂ့ၤထီၣ်ဝဲဒၣ်အတၢ် ပကတဲဒ်သိးဖိ ဒ်သိးအဝဲန့ၣ် ဒ်သိးကခါဘၢၣ်ဝဲလီၤဝဲဒၣ်အသးအဂီၢ်န့ၣ် မၤဂ့ၤထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်က့ၤလၢစကဲ တခီပၤန့ၣ် ပကွၢ်ဒ်သိး ပယီၤအသုးလၢအဝဲန့ၣ်န့ၣ် ခိးဃာ်န့ၢ်ဝဲဒၣ် ခီပညီတရူးအပၢ်လါသ့ၣ်တဖၣ်န့ၣ် ခဲအံၤန့ၣ် တၢ်ဒုးတၢ်ယၤဆူၣ်ထီၣ်ဝဲဒၣ်လၢတၢ်လီၢ်ကိးတီၤဒဲးလီၤ. အဃိသတးဒီး ခါဆူမဲာ်ညါဒၣ်တၢ်ကွၢ်ဆၢၣ်မဲာ်ကအိၣ်ဒ်လဲၣ်ဒီး ပတသ့ၣ်ညါဘၣ်မ့ၢ်နီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် တၢ်ကစီၣ်န့ၣ် ယဟံးန့ၢ်လၢ ခေတ်သစ် Media ပူၤ လၢအကွဲးဖျါထီၣ်ဝဲဒၣ်ဘၣ်ဃးလၢ ကချ့ၣ် ကချ့ၣ်ပယီၤထိဝဲဒၣ်သုးကျိၤ အါအါဂီၢ်ဂီၢ်ဒီး ခီဖျိလၢကချ့ၣ် ခိးလီၤခိၣ်ဂ့ၤဂ့ၤအဃိသတးန့ၣ်န့ၣ် တၢ်မၤန့ၢ်စ့ၢ်ကီးဒီး ပကတဲလၢအသုး ပကတဲလဲၣ်န့ၣ် အသုး အဗျူဟာမှူးသ အဗျူဟာမှူးအ commander ဝဲန့ၣ် လီၤကွံာ်ဝဲဒၣ်တၢ်ဒုးအပူၤတနံၤညါန့ၣ်လီၤ. ပကွၢ်က့ၤလၢဖးကါအဟီၣ်ကဝီၤန့ၣ် ပယီၤအသုးသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢကချ့ၣ်သ့ၣ်တဖၣ်န့ၣ် တုၤလၢမၤန့ၢ်ဝဲဒၣ်ဖးကါန့ၣ် ခီဖျိလၢကချ့ၣ်သ့ၣ်တဖၣ်န့ၣ် ဂုၤထူ မၤလၢာ် ဒီးကျိၣ်န့ၢ်စ့န့ၢ်လၢတရူးအအိၣ်ဒီး ဒုးဝဲဒၣ်တၢ်ပှ့ၤဝဲဒၣ်ကျိချံဝၣ်ချံသ့ၣ်တဖၣ်န့ၣ် သ့ဝဲဒၣ်အါအါဂီၢ်ဂီၢ်. အဃိသတးန့ၣ်န့ၣ် လၢဖးကါန့ၣ် အဝဲသ့ၣ်တဖၣ်န့ၣ် စးထီၣ်ထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်လီၤ. လၢပှၤထိသုးကျိၤဝဲန့ၣ်န့ၣ် စံးဝဲဒၣ်လၢ ပှၤတဂၤန့ၣ် ပှၤတကထိဘၣ်. ဒီးသုးကျိၤန့ၣ်ထိဝဲဒၣ်သၢဘိ. နာ်က့န့ၣ် တဲဝဲဒၣ်ခဲအံၤန့ၣ် ကတုၤက့ၤလၢဖးကါဝ့ၢ်အဂီၢ်န့ၣ် ကစံးကွၢ်ဒၣ်ဖဲအဝဲန့ၣ် အမံၤလၢ် 10 လီၤ. ကစံးကွၢ်ဒၣ်ဖဲအမံၤလၢ် 10 လီၤ. ဒီးလၢတၢ်ဒုးတၢ်ယၤဆူၣ်န့ၣ် အဃိသတးဒီးတနံၤညါအံၤန့ၣ် ဒီးသုးကျိၤသၢဘိဒီးသုးကျိၤခိၣ်အဗျူဟာမှူးကအိၣ်ဝဲတဂၤမ့ၢ်သၢဂၤဒ်တသ့ၣ်ညါမ့ၢ်နီၤ. နာ်က့တနံၤညါအံၤန့ၣ် တၢ်တဲဝဲဒၣ်လၢတၢ်ကစီၣ်ပာ်ဖျါဝဲလၢ်လၢ် အသုးကျိၤခိၣ်န့ၣ်သံဝဲဒၣ်တဂၤလံန့ၣ်လီၤ. အဃိသတးန့ၣ် ပယီၤဒုးတၢ်ခဲလၢာ်န့ၣ် နကွၢ်န့ၣ် အဝဲလိာ်ပ့ဝဲဒၣ်ပှၤကညီလၢညါ လိာ်ပ့ဝဲဒၣ်ပှၤဖီၣ်တၢ်စုကဝဲၤသ့ၣ်တဖၣ်န့ၣ်လၢအမုၢ်ကျိၤဝဲၤကွာ် တၢ်ဖံးတၢ်မၤလၢကျိၣ်ဟဲနုာ်စ့ဟဲနုာ်လီၤ. ဘၣ်မနုၤလဲၣ်န့ၣ် ဖဲလၢထံမူခံအတၢ်ဒုးပှၤလၢအိၣ်လၢသုးကယဲၢ်အဆၢကတီၢ်န့ၣ် သ့ၣ်ညါလီၤ. ဖဲလၢထံမူခံတၢ်ဒုးအဆၢကတီၢ်န့ၣ် ဒုးဒုးဒုးတခီဝဲတန့ၢ်လၢၤဘၣ်ဒီး အဝဲထုးတရံးအသးဒီး ဟဲဒုးဝဲဒၣ်တၢ်လၢဖဲထးကၠီၤထး ဒီးအဝဲန့ၣ်န့ၣ် ဒုးဝဲဒၣ်ဒ်သိးတၢ်ဟးထီၣ်က့ၤလီၤအကျိၤအကျဲသ့ၣ်တဖၣ်န့ၣ် အဝဲန့ၣ်မ့ၢ်ဝဲဒၣ် operation ဖးဒိၣ်တခါလၢ အဝဲသ့ၣ်တဖၣ်သူဝဲလၢခံစၢၤပျၢၤလံ ဒီးတုၤလၢခဲအံၤန့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲ ဒီးပအဲၣ်ဒိးပာ်ဖျါန့ၢ်ပုၢ်ဝဲၢ်သ့ၣ်တဖၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးပာ်ဖျါဝဲဒၣ်လၢတၢ်တခါအံၤန့ၣ် အဝဲ Western News ဒီးကွဲးလီၤဝဲ ဒီးလၢအဝဲ Development Media ဒီးကွဲးလီၤဝဲဒၣ်စ့ၢ်ကီးအါအါဂီၢ်န့ၣ်လီၤ. ပ ထံၣ်ဘၣ်လၢတၢ်ဒုးတၢ်ယၤဆူၣ်ဒံးအဃိသတးန့ၣ်န့ၣ် လၢကၠီဒီၣ်မ့ၢ်ဂ့ၤ မၠီအူမ့ၢ်ဂ့ၤ ဖဲအဝဲန့ၣ် စစ်ကောင်စီ အဖိအမါ ဒီးအဝဲန့ၣ်ပှၤဖီၣ်န့ၢ်ဝဲဒၣ် စစ်သုံ့ပန်း သ့ၣ်တဖၣ်အါအါဂီၢ်ဂီၢ် အဆၢကတီၢ်န့ၣ် အဝဲခဲအံၤန့ၣ် AA သ့ၣ်တဖၣ်ဒုးတၢ်ဒီးခိၣ်နူာ်ခိၣ်ကုအိၣ်ဒ်လဲၣ်ဒုးတသ့ၣ်ညါဘၣ်. နာ်က့ဒီးအဝဲသ့ၣ်တဖၣ်န့ၣ် ပာ်ဖျါဝဲဒၣ်လၢ ခီပညီန့ၣ် ပာ်ဖျါဝဲဒၣ်လၢ အဝဲသ့ၣ်တဖၣ်န့ၣ် ပျၢ်လီၤဝဲဒၣ်လၢမၠီအူန့ၣ် ပာ်ဖျါလီၤဝဲဒၣ် တနံၤညါန့ၣ် ပျၢ်လီၤဝဲဒၣ်ပှၤ 180 ဘျဲၣ်, ဒီးလၢအဝဲန့ၣ် တၢ်လီၢ်လၢအဂၤစ့ၢ်ကီးန့ၣ် ပာ်ဖျါဝဲဒၣ်လၢ ပျၢ်လီၤဝဲဒၣ်ပှၤ 300 ဘျဲၣ်န့ၣ်လီၤ. ဒီးအဝဲသ့ၣ်တဖၣ်အီၤဒုး နမ့ၢ်ကွၢ်ထံက့ၤနီၤ တၢ်အိၣ်သးအဝဲန့ၣ် ဒီးနမ့ၢ်ကွၢ်ထံက့ၤ အတၢ်ဟူးတၢ်ဂဲၤထံရူၢ်ကီၢ်သဲးအဝဲန့ၣ်ဒီး မ့ၢ်တၢ်လၢအဂ့ၤလီၤ. အဝဲသ့ၣ်တဖၣ်န့ၣ် ဖီၣ်န့ၢ်ဝဲဒၣ်သုးမုၢ်သံၣ်ဘိ ဖီၣ်န့ၢ်ဝဲဒၣ် ပကတဲလၢပှၤ ဖိဒံဖိသၣ် ဒ်သိးသုးဖိသုးမါ ပ့လိာ်ပ့လ့သ့ၣ်တဖၣ်န့ၣ် တမ့ၢ်လၢတၢ်မၤထီဒါတၢ်ဘၣ်အဃိသတးဒီး တုၤလၢပှၤဟ့ၣ်လီၤသးဒီးအဝဲဖီၣ်န့ၢ်ဝဲဝံၤ ဒီးလုၢ်အီၣ်လုၢ်အီဝဲ ဒီးတုၤလၢဆၢကတီၢ်ဘၣ် ဒီးပှၤလၢကြၢးဟံးဝဲအရ့ပူၤဒီးဟံးဝဲ တကြၢးဟံးဝဲအရ့ပူၤဒီးတဟံးဝဲဘၣ် ဒီးအဝဲန့ၣ်န့ၣ် အဝဲပကတဲလၢပျၢ်လီၤကွံာ်ဝဲဒၣ်န့ၣ်မ့ၢ်တၢ်လၢအဂ့ၤလီၤန့ၣ် အဝဲတၢ်လၢပအဲၣ်ဒိးတဲဖျါထီၣ်စ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်လၢယအဲၣ်ဒိးတဲဃီန့ၣ် ဒ်အံၤ, ဘၣ်ဃးလၢ campaign အဂ့ၢ် ပုၢ်ဝဲၢ်တနီၤနီၤဒီးကထံၣ်ဝဲလၢတၢ်လီၤဃုာ်စုလီၤဃုာ်အတၢ်မၤဒီးကအိၣ်, တနီၤနီၤဒီး ပှၤဒိၣ်အံၤန့ၣ်မ့ၢ် တဖိမံဖိဘဲဘၣ်ဒီးကအိၣ်, အဝဲန့ၣ်ဃီဒီးကအိၣ်အကလုာ်ကလုာ်လီၤ. ဘၣ်ဆၣ်ဒီးတၢ်လၢယအဲၣ်ဒိးတဲ campaign လၢယသ့ၣ်ညါအီၤန့ၣ် အလီၤတံၢ်လီၤဆဲးလၢအကဲထီၣ်လိၣ်ထီၣ်လံန့ၣ် အိၣ်ဝဲဒၣ်သၢခါလံ. သၢခါလံ. တၢ်ကတၢၢ်တၢတခါန့ၣ်န့ၣ် အဝဲန့ၣ်န့ၣ် သီသံၣ်ခိၣ် campaign, တၢ်ခံခါတခါန့ၣ် တီနီၤ campaign, ဒီးတၢ်သၢခါတခါန့ၣ် အဝဲန့ၣ်န့ၣ် ပကတဲလၢ အဝဲန့ၣ်န့ၣ် ပရဲလိာ်ကျိ campaign န့ၣ်လီၤ. နာ်က့မ့မ့ၢ်လၢတနီသရံၣ် campaign အီၤဒုး တၢ်လၢတၢ်တချုး တၢ်မ့ၢ်တချုးလၢအဝံၤအတ့ၢ်ဒံးဘၣ်ဒီး တၢ်ကဲထီၣ်လိၣ်ထီၣ်မ့ၢ်တအိၣ်ဘၣ်ဒီး နတဲပျၢ်ပူၤဝဲဒီး နတဲတသ့စ့ၢ်ကီးဘၣ်. ဒီးတၢ်ဘျုးတၢ်ဖှိၣ်အိၣ်ဧါတအိၣ်ဧါဒီး နတဲတသ့စ့ၢ်ကီးဘၣ်. အဝဲန့ၣ်ဒီးတၢ်လၢပအဲၣ်ဒိးတဲအီၤလီၤ. အဃိသတးန့ၣ်န့ၣ် campaign တခါတခါတခါန့ၣ် အဝဲတၢ်ဟူးတၢ်ဂဲၤဟီန့ၣ် မ့ၢ်ဒၣ်တၢ်ပာ်ဖျါအီၤလၢခီပညီန့ၣ် ပုၢ်ဖိဝဲၢ်ဖိအဲၣ်ဒိးမၤသကိးဒ်လဲၣ်, ပုၢ်ဖိဝဲၢ်ဖိလၢအိၣ်လၢလီၢ်ယံၤသ့ၣ်တဖၣ်န့ၣ် အဝဲအဲၣ်ဒိးမၤစၢၤတၢ်န့ၣ်အိၣ်ဒီဒူၣ်ဒီထၢလီၤ. ဘၣ်ဆၣ်သနာ်က့န့ၣ် တထံၣ်ဝဲအ channel လၢ ခီပညီယကမၤဝဲဒၣ်ဒ်လဲၣ် ယကလဲၤကျဲဒ်လဲၣ်န့ၣ် တဘျီတခီၣ်န့ၣ် မ့ၢ်တအိၣ် campaign န့ၣ် အပုၢ်ဝဲၢ်သ့ၣ်တဖၣ်န့ၣ်မၤတၢ် ဒီးအဝဲန့ၣ်န့ၣ် ခီပညီပကတဲလၢအိးထီၣ်ဝဲဒၣ်အကျိၤအကျဲတဘၣ်ဘၣ်မး ခီပညီန့ၣ် တသ့ၣ်ညါဝဲလၢကဘၣ်မၤစၢၤအကျိၤအကျဲဒ်လဲၣ်ဒ်လဲၣ်ဘၣ်မးနီၤ. ဘၣ်ဆၣ်ဒီးမ့မ့ၢ်လၢအဝဲ campaign သၢခါန့ၣ် တၢ်လၢယအဲၣ်ဒိးတဲတၢ်ကဲဘျုးကဲဖှိၣ်နာ်က့ဒီး တၢ်ကဲဘျုးဒုးကအိၣ်လီၤ. တၢ်မၤခဲလၢာ်အီၤဒုး တၢ်ကဲဘျုးကအိၣ် တၢ်ဂံၢ်စၢ်ကအိၣ် ဒ်လဲၣ်လီၤဂ့ၤဒီး ပကထံၣ်သကိးလၢအကပီၤတဖၣ်န့ၣ်လီၤ. ပကွၢ်ကဒါက့ၤဒ်သိးသီသံၣ်ခိၣ် campaign န့ၣ် ဘၣ်သ့ၣ်သ့ၣ် ပှၤတနီၤနီၤကဆိကမိၣ်ဝဲဒၣ်လၢ အဝဲန့ၣ်န့ၣ် မ့ၢ်ကဲထီၣ်ဧါ တကဲထီၣ်ဧါဒုး ကအိၣ်ဝဲကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် အကဲထီၣ်ဒုးကအိၣ်ဒၣ်ခဲယဲၢ်, တၢ်တကဲထီၣ်ဒုးကအိၣ်တနီၤမးနီၤ. နာ်က့န့ၣ် မ့ၢ်ကွၢ်လၢသီသံၣ်ခိၣ် campaign ဝံၤတဘျီဃီန့ၣ် ပထံၣ်ဘၣ်လၢ မုၢ်တြီၢ်ကီၢ်ရ့ၣ်အပူၤန့ၣ် တၢ်မုၢ်တြီၢ်ကီၢ်ရ့ၣ်မၤဝဲဒၣ် campaign မးနီၤ. ပကွၢ်က့ၤလၢတၢ်ဒုးတၢ်ယၤန့ၣ် ပကတဲအလီၢ်ခံ ခီဖျိလၢတၢ်ပာ်ဖှိၣ်မၤသကိးဒီးထံဖိကီၢ်ဖိအါဒံအါဂၤ အဃိသတးဒီး ထံဖိကီၢ်ဖိ power ပကတဲလၢ mass power, people power အဃိသတးန့ၣ်န့ၣ် ကွၢ်က့ၤန့ၣ် ပကတဲစးထီၣ်လၢဃိၣ်လိာ်ကျိန့ၣ် စးထီၣ်လၢပှၤမၤဝဲဒၣ် သီသံၣ်ခိၣ် campaign ဝံၤန့ၣ် ပကတဲ အဝဲန့ၣ်န့ၣ် ခီပူၤ, ခီပူၤအမ့ၢ် တၢ်လီၢ်ဖဲန့ၣ်တဘျုးတီၤညါ ပတယၢၤအီၤလၢခဲလၢာ်ဘၣ်. ဒီးလီၢ်လၢတၢ်ဖီလာ်ဒီး ပကတဲဒ်သိးမါထီမ့ၢ်ဂ့ၤ, ကိဆ့မ့ၢ်ဂ့ၤ, ကစၢၢ်သၢဖျၢၣ်မ့ၢ်ဂ့ၤ, ဒီးလီၤတုၤလၢကတၢၢ်တံၢ်ညါ တၢ်ဘၢၣ်စၢၤကျါန့ၣ်မးနီၤ. အဃိသတးဒီးမ့ၢ်ဝဲဒၣ် campaign အလုၢ်အပှ့ၤ ဒိၣ်မးလၢအဝဲန့ၣ်န့ၣ် ထံဖိကီၢ်ဖိသ့ၣ်တဖၣ် ပာ်ဖှိၣ်မၤသကိး ဒီးအဝဲန့ၣ်ဟီဒုး ယဲယတမ့ၢ်တၢ်နီတမံၤဘၣ်, ဒီးယတမ့ၢ်စ့ၢ်ကီးခၢၣ်စးဘၣ်. နယၤတဂၤယတၢ်ထံၣ် ဒီးယတၢ်တူၢ်ဘၣ် အဃိသတးဒီး ယအဲၣ်ဒိး ဟ့ၣ်ဂံၢ်ဟ့ၣ်ဘါက့ၤလၢပှၤလၢအမၤစၢၤဘၣ် campaign သ့ၣ်တဖၣ်န့ၣ် တလိၣ်လၢသးဆံးအီၤမးနီၤ. တၢ်ခဲလၢာ်န့ၣ် အိၣ်ဒၣ်အလုၢ်အပှ့ၤ အပှ့ၤအကလံၤဒၣ်တၢ်ကဲထီၣ်လိၣ်ထီၣ်စ့ၢ်ကီးန့ၣ်အိၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိး ပကတဲလၢတီနီၤ campaign လီၤ. တီနီၤ campaign န့ၣ် နမ့ၢ်ကွၢ်ထံက့ၤန့ၣ် ဒ်သိးအဝဲန့ၣ် သုးခိၣ် ပှၤလၢတီခိၣ်ရိၣ်မဲတၢ်ဖဲန့ၣ် သုးကျိၤဒုးအိၣ်တဘျုးဘိညါ နဒီးတီခိၣ်ရိၣ်မဲဝဲ ပကွၢ်က့ၤလၢ မ့တမ့ၢ်တၢ်လၢတၢ်ပှဲၤဘၣ်ဆၣ်သနာ်က့ မ့ၢ်ဒၣ်တၢ်ဂံၢ်တၢ်ဘါဖးဒိၣ်တခါလီၤ. ခီဖျိလၢ တီနီၤ campaign အဃိသတးန့ၣ် နကွၢ်က့ၤ ပကတဲအဘူးကတၢၢ်လီၤဒ်သိး တီနီၤ campaign န့ၣ် အဘူးကတၢၢ်လီၤဒ်သိးနကွၢ်ဝဲဒၣ် ပကတဲလဲၣ်န့ၣ် အီစံယါသုးကျိၤန့ၣ် နာ်က့န့ၣ် တီနီၤ campaign မၤတပှၢ်တၢၢ်ထံၣ်န့ၣ် ပှၤပာ်ဖှိၣ်မၤသကိးဒီး ပကတဲလၢဖဲအံၤ ဒီးဒ်အဝဲန့ၣ်တၢ်တီခိၣ်ရိၣ်မဲအိၣ်လၢသူၣ်က့သးပှၢ်မ့ၢ်ဂ့ၤ, ဒီးထံဖိကီၢ်ဖိလၢတၢ်လီၢ်ယံၤလီၢ်ဘူးမၤစၢၤမ့ၢ်ဂ့ၤ, နကွၢ်န့ၣ်ကဲထီၣ်ဖးဒိၣ်ညါ, အီစံယါသုးကျိၤန့ၣ် ပကတဲကအိၣ်ဝဲဒၣ်တနံၣ်ဘျဲၣ်လံ, တနံၣ်ဘျဲၣ်န့ၣ် အပတီၢ်တုၤလၢတၢ်မနုၤလဲၣ်န့ၣ် အပတီၢ်တုၤလၢ အဝဲန့ၣ်အီစံယါသုးကျိၤန့ၣ် တိစူၢ်တၢ်မဲာ်ညါတန့ၢ်လၢၤဘၣ် မဲာ်ညါန့ၣ် တုၤလၢအဝဲန့ၣ် comment ပကတဲအသုး အတၢ်လီၢ်တၢ်ကျဲလၢအဒိၣ် အထီလၢအဝဲန့ၣ် ဟဲကိးကဲဝဲတၢ်လီၢ်န့ၣ် ပှၤထီၣ်န့ၢ်က့ၤ, ဒီးပကွၢ်ကဒါက့ၤလၢ ယ့ၣ်ခွဲတီၣ်န့ၣ် ပှၤထီၣ်န့ၢ်က့ၤဆံးယံာ်လဲၣ် တၢ်လီၢ်ဒ်တဘျုးတီၤညါ နပှၤတကွဲးဖျါအဃိသတးဒီး ပတယၢၤထီၣ်လၢၤဘၣ်. အဃိသတးန့ၣ် မ့ၢ်ဝဲဒၣ်တၢ်ဂံၢ်တၢ်ဘါဖးဒိၣ်လၢအဝဲန့ၣ် ထံဖိကီၢ်ဖိအါဒံအါဂၤ ပာ်ဖှိၣ်မၤသကိးလီၤ. မ့မ့ၢ်နမၤတဂၤနမၤကန့ၢ်ဧါ က့ယိၤလၢကကွဲၢ်ကကွဲၢ်ယါန့ၣ် အဃိသတးဒီး ပှၤသးပှၢ်တဲ ပမံသကိးန့ၣ်မုာ် ပအီၣ်သကိးဒီးဝံၣ် ပလဲၤသကိးန့ၣ် ပလီၤဘှံးဆံးမ့ၢ်နီၤ, ဒီးပဝံသကိးတၢ်ဒီး တၢ်မူအိၣ်န့ၣ်အပီၢ်တကယၤ ပမံဝံအီၤဂၤ 100 ဒီးတဂၤတပီၢ်လီၤ. ပမံဝံအီၤဂၤ 10 ဒီးတဂၤတမၢ ပမံဝံအီၤတဂၤဒီး 100 န့ၣ် အဃိသတးဒီး အရ့ဒိၣ်ကတၢၢ်လၢဘၣ်ဖံးသကိးမၤသကိးန့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ အဝဲန့ၣ် ပရဲလိာ်ကျိ campaign, ပရဲလိာ်ကျိ campaign အီၤဒုး တၢ်ပရဲလိာ်ကျိဒီး ကအိၣ်ဝဲဒၣ်သုးက့ခံ သုးက့သၢခဲလၢာ်န့ၣ် နာ်က့ဒီးပရဲလိာ်ကျိ campaign လီၤ. ပထံၣ်ဘၣ်လၢပှၤပာ်ဖျါသးအီၤဒုးအါတက့ၢ်လၢ အဝဲန့ၣ်ဖုသုးက့ခံ သုးက့ခိၣ်လီၤ. နာ်က့ဒီးပရဲလိာ်ကျိ campaign စးအီၤတဘျီဃီ တဝံၤဒံးဘၣ်, ဝံၤပီဝံၤလီၤ ပှၤတဒၢးအဝဲန့ၣ်ထဘ့ၣ်ညိ, ထဘ့ၣ်ညိဝံၤဒီးလၢလၢခီပၤဟီဒီးသုးက့သၢအီၤဒီး တဒၢးဝဲဒၣ်ဆွ့ၣ်က့ၣ် အဝဲန့ၣ် ငါးရှစ်ကိုး န့ၣ် ဝံၤ, တလီၢ်ခံကတၢၢ်န့ၣ် ပမ့ၢ်တဲတၢ်ကတိၤလၢာ်လၢတၢ်ပိာ်ထွဲခံန့ၣ် ဒ်သိးတဒၢးဝဲဒၣ်ကဘီယူၤပျီ မဟါကိၣ်န့ၣ် နကွၢ်က့ၤလၢကဘီယူၤတဘ့ၣ်တဘ့ၣ်ဒုး အပှ့ၤဒုး dollar လၢ million အသးနီၤ လၢကလီၢ်ဒုးတကးဝဲနီၤ ဆိကမိၣ်သးကမ့ၢ်လၢ 1 million 2 million လံန့ၣ်အသး မ့ၢ် jet fighter ဒုး နဒွးပှ့ၤဘၣ်ဝဲလဲၣ် နမ့ၢ်ကွၢ်လၢ Google ဒုးကအိၣ်အသး တၢ်တပှ့ၤဘၣ်နီတဘျီဘၣ်နီၤ အဃိသတးန့ၣ်ဒီး တၢ်ကဲထီၣ်လိၣ်ထီၣ်န့ၣ်အိၣ်လီၤ. ဘၣ်ဆၣ်ဒီးမ့မ့ၢ်လၢ တနီသရံၣ် campaign ဟီဒုးဒီး ပတသ့ၣ်ညါဒံးဘၣ် နာ်က့ဒီးတၢ်မၤဟီဒၣ်တၢ်ကဲထီၣ်လံအိၣ်လံ နာ်က့ဟီဒီးတၢ်တခါလၢတကဲထီၣ်ဒံးဒုး ပတဒုၣ်ဒွဲၣ်ဘၣ် ဒီးပတတြၢၤဘၣ် ဒီးပုၢ်ဝဲၢ်လၢအသူၣ်ဆူၣ်သးဂဲၤသ့ၣ်တဖၣ်န့ၣ် မၤစၢၤသ့လီၤ. ဒီးပုၢ်ဝဲၢ်လၢအသူၣ်မုာ်တဆူၣ်သးမုာ်တဂဲၤဒုးတလိၣ်ဘၣ်န့ၣ်နီၤ အဃိသတးန့ၣ်မ့ၢ်ဝဲဒၣ်တၢ်လၢ ပအဲၣ်ဒိးတဲဖျါထီၣ်ဝဲဒၣ် campaign သ့ၣ်တဖၣ်န့ၣ် အဂ့ၢ်အကျိၤ ဒီးအတၢ်ဟူးတၢ်ဂဲၤ ဒီးအတၢ်ကဲဘျုးကဲဖှိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါ ဒီးလီၢ်ခံကတၢၢ်တခါန့ၣ် ယအဲၣ်ဒိးတဲက့ၤဝဲဒၣ်လၢ ဘၣ်ဃးလၢလၢၢ်မုၢ်ပျီအတၢ်ဒုး လၢၢ်မုၢ်ပျီတၢ်ဒုးန့ၣ် တမ့ၢ်လၢ အဝဲန့ၣ်န့ၣ် ပှၤကညီအတၢ်ကစီၣ်ဟးထီၣ်ဘၣ်. တၢ်ဝဲန့ၣ်န့ၣ် ဟးထီၣ်လၢပယီၤတၢ်ကစီၣ် ဖဲပှၤလဲၤခးလၢ drone မ့ၢ်ဂ့ၤ, ပှၤပ့ဆိအီၤမ့ၢ်ဂ့ၤ, ဒီးပှၤဂုာ်လိာ်ဂဲၤလိာ်လၢပှၤခးကၠိအီၤမ့ၢ်ဂ့ၤ, ပှၤပ့အတၢ်အီၣ်ကျဲမ့ၢ်ဂ့ၤန့ၣ် တၢ်ကစီၣ်ဝဲန့ၣ်န့ၣ် တဟးထီၣ်လၢ ပပှၤကညီဖိဘၣ်. အဟးထီၣ်ဒၣ်လၢအဝဲန့ၣ် ကိးဝဲဒၣ်လၢ FFD ဧါနီၤ, အဝဲန့ၣ်တၢ်မနုၤလဲၣ် Freedom for တၢ်မနုၤလဲၣ် Democracy ဧါ အအိၣ်တခါ, အဝဲန့ၣ်န့ၣ် Vote for Democracy အအိၣ်တခါ, အဝဲန့ၣ်ပာ်ဖျါထီၣ် ခီဖျိလၢအဝဲသ့ၣ်အီၤဒုး ပကတဲလၢအဝဲသ့ၣ်အီၤဒုး အိၣ်ဒၣ်အတၢ်ရဲၣ်တၢ်ကျဲၤဒီး တုၤလၢအမၤဝဲဒၣ် mission ဝံၤန့ၣ် ကဘၣ်ပာ်ဖျါအီၤစ့ၢ်ကီးန့ၣ်လီၤ. ဒီးပဟံးန့ၢ်က့ၤလၢအဝဲန့ၣ် သးလွံၢ်ခဲအပူၤဃီန့ၣ် ကွဲးဒၣ်လၢအဝဲသံကွၢ်စ့ၢ်ကီးဝဲဒၣ်ဒီး ဖုကျၢၤဒိၣ်န့ၣ်လီၤ. အဝဲစံးဝဲဒၣ်လၢ လၢၢ်မုၢ်ပျီအစခါန့ၣ် အဝဲအိၣ်ဝဲဒၣ် ပကတဲလၢမ့မ့ၢ်အစိၣ်အဖၠါမ့ၢ်နီၤ မ့မ့ၢ်ပယီၤ အအိၣ်အစခါန့ၣ် အိၣ်ဝဲဒၣ်လၢ တၢ်ကတၢၢ်တပၤ လၢပကတဲတၢ်ကတၢၢ်လီၤ. ဘၣ်ဆၣ်သနာ်က့ တမ့ၢ်လၢပှၤထီၣ်ပှၤရဲၣ်ကျဲၤလၢပှၤကထီၣ်ပှၤမၤမနုၤဘၣ်. နထဲတမံၤန့ၣ် အိၣ်ဒၣ်လၢပှၤပ့အတၢ်အီၣ် ဒီးပှၤခးကၠိအီၤလၢ drone လီၤ. ဒီးအဝဲန့ၣ်န့ၣ် ခီဒုးခဲအံၤဒုး အစ့ၢ်ကီးတၢ်မနုၤဟဲတတုၤဒံးဘၣ်. နာ်က့ဒီး အဝဲဆူမဲာ်ညါခီဒုး မ့ၢ်ကမၤသးဒ်လဲၣ် ပှၤကပ့အီၤဒီးမ့ၢ်ကက့ၤလီၤ တက့ၤလီၤဒုး ကယၣ်တဘၣ်ဘၣ်မ့ၢ်နီၤ. အန့ၣ်ခါဒုး ပတသ့ၣ်ညါဘၣ် အဝဲဒုးယၤရဲၣ်ကျဲၤဒုး ပကယၣ်တဘၣ်ဘၣ်. နထဲတမံၤဃီန့ၣ် မ့ၢ်လၢပယီၤအတၢ်ကစီၣ် လၢအဖးဒိၣ်သိးသးလွံၢ်ခဲမ့ၢ်ဂ့ၤ, ဒီးဒ်သိးလၢခ့သံမ့ၢ်ဂ့ၤ, ကွဲးပာ်ဖျါထီၣ်အဃိသတးဒီး ပတဲဖျါလီၤ, ပတဲလီၤနီၤ, ဒီးပတဲဒ်အကွဲးဝဲလီၤမး, နပတတဲအါထီၣ်အဂုၤအဂၤလၢပှၤမၤဝဲဒ်လဲၣ်လဲၣ်ဒီး ပတသ့ၣ်ညါဘၣ်, ပတအိၣ်ဘူးထံၣ်ဒီး ပကယၣ်တဘၣ်ဘၣ်. နထဲတမံၤဃီဒီး မ့ၢ်ဒၣ်ပတဲဖျါထီၣ်ဒ် အဝဲသ့ၣ်တဖၣ် ကွဲးဖျါဝဲအသိးန့ၣ်လီၤ. အဃိသတးဒီးတနံၤညါအံၤ, တဟါညါအံၤဒီး ယကတဲဘၣ်ယပှဲၤန့ၣ်သၢ ယလီၤမၢ်ညါဒီနွံညါ ခီဖျိလၢတၢ်အိၣ်သးဒုး တဲပျးသုလၢလီၢ်ခံတခီ, တဲပျးသုလၢလီၢ်ခံတခီ. အဃိသတးဒီး မ်သုကအိၣ်ဆူၣ်ချ့ဘၣ်မုာ်သးဖှံ, ပဆၢမုၢ်လၢ်လၢဆူမဲာ်ညါနာ်က့န့ၣ် တယံာ်ဘၣ်ဒီး ပကနၢ်ဟူဘၣ်တၢ်ကစီၣ်လၢအမုာ်လီၤ. ပပှၤကလုာ် လၢထံဂုၤကီၢ်ဂၤမ့ၢ်ဂ့ၤ လၢထံယံၤကီၢ်စၢၢ်မ့ၢ်ဂ့ၤ လၢထံလီၢ်ကီၢ်ပူၤမ့ၢ်ဂ့ၤ, အဝဲန့ၣ်ဒီး ကိးဂၤဒဲး မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ, ပှဲၤဂံၢ်ပှဲၤဘါ, နၢၤဒုၣ်နၢၤဒါ ဒီး တၢ်လၢပှၤသးပှၢ်မံမီၢ် ဒီးဖိသၣ်ထံၣ်လၢမ့ၢ် ပ ပမိၢ်ပပၢ်မံမီၢ်တ့ၢ်လၢပကန့ၢ်တၢ်မုာ်တၢ်ခု, တၢ်တုၤသိထဲသိး, တၢ်သဘျ့, လၢပ ဒၣ်ဝဲသ့ၣ်တဖၣ်တထံၣ်ဘၣ်ဘၣ်, နၢ်ကၠိပှၤပကၠိဒီးပကျဲးစၢးသကိးတုၤလၢ ပန့ၢ်န့ၣ်မ့ၢ်ဝဲဒၣ်နၤယၤပမူပဒါကိးဂၤဒဲးလီၤ. တၢ်ဘျုး